ပှၤလၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်ကိးနံၤနီၢ်ဂၤဒဲး, ခဲအံၤန့ၣ် ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တနံၤညါအံၤဒုး Rain Gold တတဲယုာ်နသု တၢ်လၢပျၢၤလၢအသီဒံးဘၣ်နီၤ, တၢ်တဲဖိသ့ၣ်တဖၣ်လၢအသီဒံးဘၣ်. ဘၣ်မနုၤဃိလဲၣ် လါတဘ့ၣ်အံၤကဲဝဲဒၣ် ပှၤဟးလိာ်ကွဲသ့ၣ်မနုၤသ့ၣ်အဃိသတးန့ၣ်နီၤ, Rain Gold န့ၣ် အဝဲဟးလိာ်ကွဲဝဲဒၣ်က့ၤနီၤ, Rain Gold ဟးက့ၤမ့ၢ်တုၤဒၣ်အံၤလၢ ကစၢ်တၢ်လီၢ်တၢ်ကျဲမးဒီး Rain Gold ကစးထီၣ်တဲကဒီးတၢ်တဲဖိလၢအမုာ်သ့ၣ်တဖၣ်န့ၣ်လီၤ. အဃိသတးန့ၣ်နီၤ Rain Gold ဟဲတဲဒုးသ့ၣ်ညါဘၣ် ဒီပုၢ်ဝဲၢ်မိၢ်ပၢ်သရၣ်သမါ ပၢ်ပၢ်နီၢ်နီၢ်ကၠီကၠီလၢ ဟ့ၣ်ဂံၢ်ဟ့ၣ်ဘါဒီးဒိကနၣ် Rain Gold အတၢ်တဲဖိသ့ၣ်တဖၣ်န့ၣ်လီၤနီၤ. လါတဘ့ၣ်မ့ၢ်လၢမးဒီး Rain Gold န့ၣ် က့ၤလၢဟံၣ်ကတုၤန့ၣ်လီၤ. ဘၣ်မနုၤဃိလဲၣ် Rain Gold ဟးလိာ်ကွဲလၢတၢ်ဂၢၢ်လါ လါ December လါအံၤမးနီၤ, Rain Gold ဟဲထီၣ်လၢကစၢၢ်ကလိကျါ ဒီးထံၣ်ဘၣ်မုၢ်ဂၤဖးတံၢ် နံၤကဝဲၢ်ပျီကဒီး ဒီးတဘျုးတၢ်ဒီး တိၢ်အီၣ်မ့ၤတိၢ်ပ့ၤဝၣ်ဘျီဖိသ့ၣ်မနုၤသ့ၣ်နီၤ, အဝဲဒၣ်မုာ်ဒိၣ်မး. အဃိသတးန့ၣ် Rain Gold ဆၢမုၢ်လၢ်လၢနသုနၤအံၤသ့ၣ်န့ၣ်နီၤ, နသုကထံၣ်ဘၣ်စ့ၢ်ကီးန့ၣ်လီၤ. ဒီးနသုကပလၢၢ်ဘၣ်စ့ၢ်ကီးန့ၣ်လီၤမးနီၤ. မ့ၢ်နီၤ, အဝဲ Rain Gold ဟဲတဲကျၢၤနသုဒ်န့ၣ်လီၤ. ပှၤအခါအံၤတဲနသုဒၣ်ဒီး ဘၣ်လၢအ့ၣ်ထုးအီၣ်မ့ၤတိၢ်ပ့ၤဒ် မ့ၤတိၢ်ပ့ၤကဲဘုးလၢမဲာ်ကဆိးတလိၣ်နၤဧၢ, ကခွဲးထီၣ်က့ၤမ့ၤတိၢ်ပ့ၤတလိၣ်ဖိဧါနီၤ. Okay နီၤ, အဝဲ အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ အိၣ်မုာ်အိၣ်ခုၣ်လၢ လါလၢအမုာ်လါလၢအခုၣ်တဘ့ၣ်အပူၤန့ၣ်တက့ၢ်နီၤ. ကစၢ်ယွၤဆိၣ်ဂ့ၤနသုကိးဒံနီၢ်ဂၤဒဲး ဒီးတၢ်တံၤတၢ်တီကစၢ် ကဆိၣ်ဂ့ၤနသုကိးဒံနီၢ်ဂၤဒဲးန့ၣ်တက့ၢ်. ပှၤယကဘၣ်ခွဲးထီၣ်က့ၤ မ့ၤတိၢ်ပ့ၤတလိၣ်ဒံးနၤဧၢ, တၢ်ဘျုးနီၤ. ပကထံၣ်လိာ်သးလၢ တၢ်တဲဖိလၢအသီလၢအမုာ်တယုၢ်ကဒီးန့ၣ်လီၤနီၤ.